ခဲခဲအံၤန့ၣ် ကလဲၤပျးသုဖံဖံ ဒီးပှၤကဟံးက့ၤကၠိၣ်န့ၣ် ဒီးပှၤခီဃုနၣ်ရံၣ် ဖံန့ၣ်ဘၣ်ဟးတၢ်လီၤ ပမၢဖးတၢ်ချၢခဲ ပအိၣ်လၢတၢ်ကိးပူၤတန့ၢ်ဘၣ် ခဲ ကၠိတၢ် လဲၤကွၢ်ကၠိ လဲၤကွၢ်ကၠိ ကၠိလီၤက့ၤဝဲလံ က့ၤဖံဖံဘၣ်ကၠိလီၤက့ၤဖံဖံလံ. ပဒိးဆီၣ်ထီၣ်ဝဲရလဲၣ်. အံၤန့ၣ် အကဲဝဲဖံဖံဟးလီၤဝဲလၢဟံၣ်ပူၤအကတၢၢ်, ဒီးပဝဲဖိလံၤတဖၣ်ညါန့ၣ် ပကွၢ်ထွဲက့ၤဒီး ပဘၣ်ဘၣ်က့ၤမးနီၤ. အဝဲန့ၣ်မ့ၢ်တၢ်ကတၢၢ်တဘျီ, ဒီးပှၤဘၣ်မူဘၣ်ဒါသ့ၣ်တဖၣ်ဟဲတ့သကိးတၢ်ဒီးဟံၣ်ဖိဃီဖိလၢ အဝဲသ့ၣ်ကလဲၤဆှၢက့ၤဝဲလၢအလီၢ်ကျဲ, အဝဲန့ၣ်ဒီး ပမၤတသ့ဘၣ် ပဘၣ်ကွၢ်ထွဲယါန့ၣ်. ပလဲၤကါလီၤ. တၢ်မူအဒါအံၤ ပှၤသံတဂၤဘၣ်ဟဲမၤနးချ့ဒီး ပလဲၤကါဟဲတဘျုးခိၣ်ညါ, မုၢ်ဝါထီၣ်လံခဲအံၤ, ကက့ၤလီၤ. ပတဲဖံဖံ goodbye. ကဲ အိၣ်ဒီးထံဒီးကီၢ်အံၤန့ၣ် တညီဘၣ်နီၤ, ပှၤသံလၢဟံၣ်ပူၤန့ၣ် ကဲတၢ်ကီတၢ်ခဲတခါက့ၤ, ဘျီဝဲသ့ၣ်ဘၣ်မူဘၣ်ဒါသ့ၣ်ဘၣ်ဟဲခိးဝဲ, စးလၢအသးသမူဟးထီၣ်တတီတတီတတီ ပလံၤပှၤဘၣ်မူဘၣ်ဒါဟဲခိးဟံၣ်, ဘျီန့ၣ်ဟဲတခိၣ်ဝံၤတခိၣ်, ဒီးတုၤလၢအဝဲ ပှၤဟဲဟံးအကၠိၣ်ဝံၤမးနီၤ ခဲခဲန့ၣ် အဝဲဖံဖံဒုး ကက့ၤနီၤ ပှၤကဆှၢက့ၤနီၤ ဟးထီၣ်လံ, ပတဲလၢဘၣ်ဘၣ်လီၤနီၤ, အဃိန့ၣ်န့ၣ် အတၢ်ရဲၣ်ကျဲၤန့ၣ် အဝဲသ့ၣ်ဝံၤန့ၣ် နာ်က့ပလံၤန့ၣ် ဘၣ်မၤဒံးအမူအဒါလၢဘၣ်တဲပျးက့ၤဟံၣ်ဖိဃီဖိ, ပလံၤကါဟဲက့ၤခိၣ်သၢခိၣ်ညါမးနီၤ, အဃိန့ၣ်တညီ ဒီတဂီၤအဝဲသ့ၣ်ဟဲခိးဒၣ် တကၠိၢ်ဖိမးဒီးအဝဲသ့ၣ် က့ၤခဲဒုးဖံဖံလဲၤလံ, တဒၢလံနီၤ, အဃိန့ၣ် အိၣ်လၢပလံၤပှၤဘၣ်မူဘၣ်ဒါသ့ၣ်တဖၣ်တဲဝံၤဝီၤက့ၤဟံၣ်မဲာ်ညါဝံၤဒီး ကတဲပျးက့ၤဟံၣ်ဖိဃီဖိတၢ်ဂ့ၢ်နီၤ. ပလံၤနာ်က့အမူဒါဝံၤ ယဝဲသ့ၣ်နာ်က့အမူအဒါဖးဒိၣ်အံၤ ဘၣ်မၤဝဲ တုၤလၢတၢ်ရဲၣ်ကျဲၤဝံၤပှၤက့ၤဒၢမးနီၤ, မ့မ့ၢ်လၢအံၤဒိၣ်မုၢ်တဂၤဒီးခိးကွၢ်ထွဲက့ၤဖံဖံအခံဘျီ မၤတဘၣ်ယိၣ်ဝဲနီၤ, ခဲခဲပလံၤဒုး ပလံၤဒုးက့ၤလီၤ, ဝဲက့ၤပလံၤက့ၤလီၤ. ပလံၤဂၤဟဲဒီနၤ, ပလံၤကက့ၤလီၤ. အံၤတခါဒီး ပဆၢန့ၢ်က့ၤဖံဖံအကူအကၤ အတၢ်ဖိတၢ်လံၤ အတၢ်ပီးတၢ်လီမး, ပအိၣ်လၢန့ၣ်ခီဒီး ပဆၢဃုာ်တပူၤဃီန့ၣ် ခဲအံၤပဘၣ်ဆှၢလီၤဆီ, အဃိန့ၣ် ယဟဲဆၢန့ၢ်က့ၤအကူအကၤဒီးအံၤဒိၣ်မးနီၤ. လဲၤတဲာ်ဝဲဖံဖံတၢ်ဃးလီၢ်, တကၠိၢ်ဖိပပျးနၤလၢပလဲၤတဲာ်ဝဲမ့ၢ်တၢ်လီၢ်, ဟဲမ့ၢ်ဂီၤနၤ မ့ၢ်ဂီၤဒ်လဲၣ်န့ၣ်, ကိးလၢတိၤခိၣ်ဘၣ်လဲၤထီၣ်လၢတိၤခိၣ်အံၤ, တၢ်ကၠီဝဲကံလိဖံ, တၢ်ကံလိခိၣ် ခွါဒိၣ်အကိးဒီး ပဟဲဆၢပာ်န့ၢ်ဖံဖံ လၢခူလၢခူ, ကဝဲလၢတၢ်ဖီခိၣ်, တဲန့ၣ်ဖံဖံလီၢ်ခူတဘ့ၣ်လံ, ဖံဧၢ က့ၤမံဒါက့ၤနၤလၢန့ၣ်န့ၣ်, ကဲ က့ၤမံဒါက့ၤနၤလၢန့ၣ်န့ၣ် က့ၤလိၣ်ဟဲက့ၤကွၢ်လၢလၢဘၣ်, က့ၤမုာ်မုာ်ပျဲက့ၤနၤမုာ်မုာ်လီၤ ဟဲက့ၤဆှၢန့ၢ်နၤဒီးလီၢ်ခူလီၢ်ဒါ, ကဲ က့ၤမံပကလဲၤပာ်လီၤန့ၢ်ဆ့ကူဆ့ကၤလၢဘၣ်ဟီပၤ ကဲ ဖံဧၢ ဖဲတၢ်လီၤန့ၣ် နတၢ်ကူတၢ်ကၤ ဆ့ဘိယၢ်ဘိလံ, က့ၤမံက့ၤကၤလၢန့ၣ်, လီၢ်မံလီၢ်ဒါပူၤဒီဒူၣ်, က့ၤမံက့ၤကၤက့ၤလၢန့ၣ်, ကတၢၢ်လီၤလံ ကတၢၢ်လီၤလၢခးဒဲး, ဟဲတၢၢ်န့ၣ်ဖံဖံတၢ်ခး ဟဲတၢၢ်လီၤန့ၣ်က့ၤဖံဖံအတၢ်ဘိၣ်တၢ်စၢၤ ဆ့ယၢ်လီၤလၢထံဧါ, လဲၤလီၤလၢတၢ်ပူၤန့ၣ်, ဟဲလီၤလၢတၢ်ပူၤ တုၤလီၤပူၤပၤ, ဖံဖံဧၢ က့ၤ, ပက့ၤဆၢက့ၤနၤ ဒီးတၢ်ကူတၢ်ကၤဒီးဆ့ဘိယၢ်ဘိ နက့ၤဆၢက့ၤနၤဒီးဆ့ဘိယၢ်ဘိလၢတၢ်တခါလၢပကလဲၤပာ်လီၤန့ၢ်နၤ ဆ့ဘိယၢ်ဘိ, က့ၤမံမုာ်မုာ် မၤတံာ်တာ်ဒီးသးဒီးဖိဒီးလံၤလၢအဂ့ၤ, ဖံဖံက့ၤလံ ကွၢ်ပှၤတရူးန့ၣ်လံ ပက့ၤဆၢပာ်န့ၢ်နၤလၢပရၤဒံစူၣ်န့ၣ် ယဒိၣ်တၢၢ်လၢ, အိၣ်ဒံးဘ့ၣ်တၢ်ဘ့ၣ်မး, ဒီးယၤ, တၢ်ဘ့ၣ်ပျးဒီးတၢ်ဘ့ၣ်, လၢလဲၤပှ့ၤနၤဘ့ၣ်န့ၣ် ပာ်တ့ၢ်မး, က့ၤလီၤ, bye bye, ခဲအံၤဒ်ပ ဟဲတၢၢ်န့ၣ်ဖံဖံကူကၤဝံၤလံလၢပက့ၤလီၤ, ဝဲတရူးဝဲအါယၤက့ၤဒီးနၤ ပကက့ၤလီၤနီၤ, အံၤဘၣ်အိၣ်ခိးဒီးဖးထီကံၣ်အကါ, ကါတၢၢ်လီၤတၢ်အိၣ်ဒီဒူၣ်လီၤ ကါညါအိၣ်ခိး 10 20 ညါ, မၤတၢၢ်တၢ်ဖးအံၤကံၣ် ဖိခွါဖိဒီးဖိလံၤဖးညါတၢၢ်တီၤက့ၤတၢ်, အတၢ်တကဲတမှဲၤလၢဟးထီၣ်တၢ်ဘူၣ်တၢ်ဘါတဟးထီၣ်မး.